ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်လၢအိၣ်လၢ ထံချၢထံချၢကီၢ်ချၢ ထံဂၤကီၢ်ဂၤသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ် နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအစိာ်ဆှၢပှၤတုၤဆၢကတီၢ်ဒီးနၣ်ရံၣ်ခဲအံၤ, ဒီးဟ့ၣ်ဒီးပှၤတၢ်ခွဲးတၢ်ယာ်အသီတဝီ လၢပကအိၣ်ဘၣ်လၢကစၢ်အဂီၢ်ထံး ဒီးပကဘူၣ်ထီၣ်ဘါထီၣ်ဘၣ်အီၤ လၢဂီၤထၢၣ်သၢဆၢကတီၢ်ဒ်သိးအံၤအဃိန့ၣ်ဒီး, အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး, ဒ်န့ၣ်အသိးစံးဘျုးက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢအိၣ်လၢတၢ်လီၢ်အါပူၤအါတီၤသ့ၣ်တဖၣ်ကိးဒံနီၢ်ဂၤဒဲး လၢအပာ်ဖှိၣ်ဒီးဘူၣ်ထီၣ်ဘါထီၣ်ယွၤလၢဆၢကတီၢ်ဒီးနၣ်ရံၣ်ခဲအံၤသ့ၣ်တဖၣ်, ပစံးဘျုးဘၣ်သုကိးဒံနီၢ်ဂၤဒဲး, ဒီးဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢထူၣ်ဝဲတီၢ်ဝဲသ့ၣ်တဖၣ်အံၤ ကလီၤကဒုဘၣ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဆိကတၢၢ်န့ၣ်လီၤ. ဒီးတလါအံၤန့ၣ် မ့ၢ်ဝဲဒၣ်ခရံာ်အိၣ်ဖျဲၣ်လါ, ဒီးတနွံစ့ၢ်ကီး မ့ၢ်ဝဲဒၣ်နွံအကတၢၢ်လီၤ. ခရံာ်အိၣ်ဖျဲၣ်လါအနွံအကတၢၢ်အသိးန့ၣ်ဒီး ဒီတလါညါအတီၢ်ပူၤ ပမၤလိတ့ၢ်လံ, ပနၢ်ဟူတ့ၢ်လံ ခရံာ်အိၣ်ဖျဲၣ်တၢ်ကစီၣ်သ့ၣ်တဖၣ်, ဒီးတလါအံၤလီၤ ပကနၢ်ဟူဘၣ်, ဒီးတနွံစ့ၢ်ကီး မ့ၢ်ဒၣ်အကတၢၢ်တနွံအသိးန့ၣ်ဒီး ပကနၢ်ဟူဘၣ်ခရံာ်အိၣ်ဖျဲၣ်တၢ်ကစီၣ်အကတၢၢ်လီၤ. အဃိန့ၣ်ဒီး လၢတဂီၤအံၤ လၢတၢ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤအကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံတတီၤ ဖျါဖဲယၡါယၤအဆၢဒိၣ် 9 အဆၢဖိ 6 အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘးခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအဒိၣ်ဖးဒိၣ်တဂၤလီၤ. ဒီးအဘီအမုၢ်ကဒိၣ်ထီၣ်လဲၢ်ထီၣ်န့ၣ်, ဒီးအတၢ်ဃူတၢ်ဖိးန့ၣ် အကတၢၢ်တအိၣ်ဘၣ်. အဃိန့ၣ်ဒီးလၢလံာ်စီဆှံတတီၤအံၤအဖီခိၣ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် တၢ်ဃူတၢ်ဖိးအကစၢ်, တၢ်ဃူတၢ်ဖိးအကစၢ်န့ၣ်လီၤ. ပမ့ၢ်ကွၢ်လံာ်စီဆှံတတီၤအံၤမ့ၢ်ဝဲဒၣ် ဝံယၡါယၤ တဲဆိပာ်စၢၤဝဲဒၣ်လၢဖိသၣ်လၢ ကအိၣ်ဖျဲၣ်ထီၣ်ဝဲတဂၤအမံၤ, ကအိၣ်ဖျဲၣ်ထီၣ်ဝဲတဂၤအမံၤ, ဒီးမံၤအံၤအိၣ်စ့ၢ်ကီးဒီး အခီပညီအထူးအစီ လၢလၢပှဲၤပှဲၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လံာ်စီဆှံတတီၤအံၤအပူၤန့ၣ် ပကထံၣ်ဘၣ်ဝဲဒၣ် မံၤအိၣ်ဝဲဒၣ်ယဲၢ်ကလုာ်, မံၤအိၣ်ဝဲဒၣ်ယဲၢ်ကလုာ်, မံၤမနုၤသ့ၣ်တဖၣ်လဲၣ်န့ၣ် မ့ၢ်ဝဲဒၣ်တၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်န့ၣ်လီၤ. အဃိန့ၣ်ဒီး လၢမုၢ်ဂီၤနၣ်ရံၣ်ခဲအံၤစ့ၢ်ကီး ပကမၤလိသကိးဝဲဒၣ်မံၤယဲၢ်ကလုာ်အံၤအဂ့ၢ်န့ၣ်လီၤ. ပမ့ၢ်ကွၢ်မံၤတၢတကလုာ်န့ၣ်မ့ၢ်ဝဲဒၣ် တၢ်လီၤလးကစၢ်, တၢ်လီၤလးကစၢ်န့ၣ်လီၤ. ပမ့ၢ်ကွၢ်တၢ်လီၤလးန့ၣ် လၢဧ့ၤဘြံၤကျိာ်န့ၣ် ကိးဝဲဒၣ်လၢ ဘၤလး, ဘၤလး အခီပညီန့ၣ် မ့ၢ်ဝဲဒၣ်တၢ်လၢပပာ်ဖျါအီၤ အခီပညီတသ့, ဒီးတၢ်လၢအလီၤဆီန့ၢ်တၢ်အဂုၤအဂၤ, ဒီးတၢ်အက့ၢ်အဂီၤလၢပဆိကမိၣ်တဲာ်အီၤ တသ့တန့ၢ်သ့ၣ်တဖၣ်, တထီၣ်ဘးသ့ၣ်တဖၣ်, ဒီးပဝဲဒၣ်ပှၤကညီသ့ၣ်တဖၣ်ဒၣ်လဲာ် ပနၢ်ပၢၢ်အီၤတသ့ဘၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီအံၤန့ၣ် တမ့ၢ်ဒ်ပှၤပတီၢ်မုၢ်အိၣ်ဖျဲၣ်ဝဲအသိးဘၣ်. ခီဖျိလၢယွၤအသးမုၢ်စီဆှံအဃိန့ၣ်ဒီး အိၣ်ဖျဲၣ်ထီၣ်ဝဲဒၣ်လၢမုၣ်ကနီၤစီဆှံ လၢအမ့ၢ်မိၢ်နီၢ်မၤရံအဒၢလီၢ်အပူၤန့ၣ်လီၤ. ခီဖျိလၢပဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကပူၤဖျဲးဒီး တၢ်ဒဲးဘးထူယိာ်အဂီၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲဘၣ်တၢ်ပာ်ပျၢ်ထီၣ်အီၤလၢထူၣ်စုညါအလိၤ, ဒီးသၢသီပှဲၤထီၣ်န့ၣ် ဂဲၤဆၢထၢၣ်သမူထီၣ်က့ၤဝဲဒၣ်အဃိန့ၣ်ဒီး မ့ၢ်တၢ်လီၤလးကစၢ်, မ့ၢ်တၢ်လီၤလးကစၢ်လၢအအိၣ်ဆိးပာ်, ဒီးမ့ၢ်ကစၢ်လၢတ့လီၤဝဲဒၣ်မူခိၣ်ဟီၣ်ခိၣ်, ဒီးအတၢ်ဟဲလီၤအိၣ်ဖျဲၣ်, ဒီးအတၢ်သံ, ဒီးအတၢ်ဂဲၤဆၢထၢၣ်သမူထီၣ်က့ၤ, ပမ့ၢ်ကွၢ်က့ၤဖဲလၢ အတၢ်သိၣ်တၢ်သီသ့ၣ်တဖၣ်, ဒီးအတၢ်မၤခဲလၢာ်သ့ၣ်တဖၣ်လၢ အမၤဘျါပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, လုၢ်အီၣ်လုၢ်အီပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, ဒုးဂဲၤဆၢထၢၣ်က့ၤတၢ်သံနီၤပှၤသံသ့ၣ်တဖၣ်မ့ၢ်ဂ့ၤ, တၢ်လီၤလးလၢအမၤဝဲသ့ၣ်တဖၣ်န့ၣ် ပယၢထီၣ်အီၤတသ့တလၢာ်အိၣ်ဝဲဒၣ်အါမးအဃိန့ၣ်ဒီး တၢ်လီၤလးသ့ၣ်တဖၣ်အံၤ ပသ့ၣ်ညါအီၤထဲလၢပတၢ်ကူၣ်တၢ်ဆးဒၣ်ဝဲတသ့တန့ၢ်အဃိန့ၣ်ဒီး ပမ့ၢ်ကွၢ်ဖဲစံးထီၣ်ပတြၢၤ 139 အဆၢဖိ 6 န့ၣ် စံးဝဲဒၣ်ဒ်လဲၣ်န့ၣ်, နတၢ်သ့ၣ်ညါဒ်အံၤ လီၤလးကဲၣ်ဆိးလၢယဂီၢ်, အိၣ်ထီၣ်ထီဝဲ ဒီးယနၢ်ပၢၢ်ယဲတသ့ဘၣ်. နတၢ်သ့ၣ်ညါဒ်အံၤ လီၤလးကဲၣ်ဆိးလၢယဂီၢ်, အိၣ်ထီၣ်ထီဝဲ ဒီးယနၢ်ပၢၢ်ယဲတသ့ဘၣ်န့ၣ်လီၤ. ဒီးမံၤခံကလုာ်တကလုာ်န့ၣ်မ့ၢ်ဝဲဒၣ် ပှၤကူၣ်လိာ်တၢ်, ပှၤကူၣ်လိာ်တၢ်န့ၣ်လီၤ. ပမ့ၢ်ကွၢ်တချုးလၢကစၢ်ခရံာ်အိၣ်ဖျဲၣ်ဒံးဘၣ်အဆၢကတီၢ်, ဒီးတချုးလၢယွၤဟ့ၣ်လီၤပှၤအဖိခွါ အဆၢကတီၢ်, လၢပျၢၤလံၤလံၤအဆၢကတီၢ်န့ၣ် ဝံယၡါယၤန့ၣ် အဝဲတဲဆူပာ်စၢၤဝဲဒၣ်လၢ ကစၢ်ယွၤအိၣ်ဒီးတၢ်တိာ်လၢကဟ့ၣ်လီၤပှၤကူၣ်လိာ်တၢ်တဂၤ လၢကမၤစၢၤပှၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်အုးသးအုးသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်လၢကစၢ်ခရံာ်အတၢ်သိၣ်က့ၤသီက့ၤတၢ်, အတၢ်စံၣ်တဲၤတဲလီၤတၢ်သ့ၣ်တဖၣ်, ဒီးအတၢ်ဖံးတၢ်မၤသ့ၣ်တဖၣ်, အတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးအတၢ်စံၣ်ညီၣ်ပဲာ်ဖးနီၤဖးတၢ်ဂ့ၢ်တၢ်အၢလၢာ် တၢ်ဂ့ၢ်တၢ်အၢခဲလၢာ်အပူၤ အဃိန့ၣ်ဒီး ဘၣ်တၢ်ကိးအီၤလၢ ပှၤကူၣ်လိာ်တၢ်တဂၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်လၢယၡါယၤအဆၢဒိၣ် 28 အဆၢဖိ 19 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်ကူၣ်သ့ခဲလၢာ်အံၤ ဟဲလၢယွၤသ့တၢ်လၢာ်အအိၣ်လီၤ. ကစၢ်ယွၤအတၢ်တိာ်ကျဲတဖၣ် ပှဲၤဒီးတၢ်ကူၣ်သ့, ဒီးကဲထီၣ်လူၤထီၣ်ဝဲဒၣ်ထီဘိလီၤ. တၢ်ကူၣ်သ့ခဲလၢာ်အံၤ ဟဲလၢယွၤသ့တၢ်လၢာ်အအိၣ်လီၤ. ကစၢ်ယွၤအတၢ်တိာ်ကျဲတဖၣ် ပှဲၤဒီးတၢ်ကူၣ်သ့, ဒီးကဲထီၣ်လူၤထီၣ်ဝဲဒၣ်ထီဘိလီၤ. ဒီးမံၤသၢကလုာ်တကလုာ်န့ၣ်မ့ၢ်ဝဲဒၣ် တၢ်စူၢ်ကစၢ်, တၢ်စူၢ်ကစၢ်န့ၣ် ပတဲသ့စ့ၢ်ကီးလၢ တၢ်ဆိကမိၣ်ကစၢ်န့ၣ်လီၤ. မ့ၢ်ကွၢ် ပှၤအုၣ်ခီၣ်တၢ်မ့ၣ်ၡံအၤတဂၤအံၤန့ၣ် မ့ၢ်ကစၢ်လၢအအိၣ်ဒီးအဆိကမိၣ်, ဒီးအနီၢ်ကစၢ်ဒၣ်ဝဲ လၢဝဲပှဲၤဝဲဒီးတၢ်စိတၢ်ကမီၤအဃိန့ၣ်ဒီး ပမ့ၢ်ကွၢ်ဖဲ 5 မိၤၡ့အဆၢဒိၣ် 10 အဆၢဖိ 17 န့ၣ် ပာ်တၢ်ပာ်ဖျါအီၤလၢ ယွၤလၢပဘါအီၤတဂၤအံၤန့ၣ် ယွၤတဖၣ်အယွၤ, ကစၢ်တဖၣ်ကစၢ်, ဒီးကစၢ်ဖးဒိၣ်လၢအိၣ်ဒီးအဆိကမိၣ်, ဒီးတၢ်ပျံၤအလီၢ်လၢအတကွၢ်မဲာ်ဘၣ်ပှၤကညီလီၤ. အဃိန့ၣ်ဒီး ယွၤလၢပဘါအီၤတဂၤအံၤန့ၣ် မ့ၢ်ဝဲဒၣ် တၢ်စူၢ်ကစၢ်, တၢ်စူၢ်ကစၢ်, တၢ်ဆိကမိၣ်အကစၢ်လၢအပှဲၤဒီးတၢ်အဲၣ်တၢ်ကွံ, ပှဲၤဒီးတၢ်မၤနၢၤတၢ်သံ, ဒ်န့ၣ်အသိးဟီထီၣ်ကွံာ်မုၣ်ကီၤလံၢ်, ဟီထီၣ်ကွံာ်ဝဲဒၣ်တၢ်ဝံတၢ်နါသ့ၣ်တဖၣ်, ဒီးမၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်, ဒ်န့ၣ်အသိးလဲလိာ်ကွံာ်ဝဲဒၣ် တၢ်အိၣ်မူသ့ၣ်တဖၣ်, အဃိန့ၣ်ဒီးဘၣ်တၢ်ကိးအီၤစ့ၢ်ကီးလၢ တၢ်စူၢ်ကစၢ်န့ၣ်လီၤ. တၢ်စူၢ်ကစၢ်တဂၤအံၤန့ၣ် ပှၤလၢအနာ်ဝဲ ဒီးတူၢ်လိာ်ဝဲဒၣ်သ့ၣ်တဖၣ်အိၣ်ဝဲဒၣ်အသိး, ပှၤလၢတနာ်ဒီးတတူၢ်လိာ်ဝဲဒၣ်သ့ၣ်တဖၣ်စ့ၢ်ကီး အိၣ်ဒံးအဖၢမုၢ်န့ၣ်လီၤ. အဃိန့ၣ်ဒီး ယိၤဟၣ်အဆၢဒိၣ် 1 အဆၢဖိ 12 စံးဝဲဒၣ်ဒ်လဲၣ်န့ၣ်, ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိလီၤ. ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိလီၤ. ဒ်န့ၣ်အသိး မံၤလွံၢ်ကလုာ်တကလုာ်န့ၣ်မ့ၢ်ဝဲဒၣ် တၢ်အစိၤစိၤအဃၣ်ဃၣ်အပၢ်, တၢ်အစိၤစိၤအဃၣ်ဃၣ်အပၢ်န့ၣ်လီၤ. ပမ့ၢ်ကွၢ် စံးထီၣ်ပတြၢၤ 72 အဆၢဖိ 17, စံးထီၣ်ပတြၢၤ 72 အဆၢဖိ 17 န့ၣ် မ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ် တၢ်အစိၤစိၤအဃၣ်ဃၣ်အပၢ်အံၤန့ၣ် အမံၤကအိၣ်ဝဲလီၤထူလီၤယိာ်လီၤ. ဒ်န့ၣ်အသိး လီၣ်ဖျါအဆၢဒိၣ် 21 အဆၢဖိ 6 န့ၣ် ပာ်ဖျါထီၣ်ဝဲဒၣ် တၢ်အစိၤစိၤအဃၣ်ဃၣ်အပၢ်အံၤန့ၣ် မ့ၢ်ပှၤရဲၣ်ကျဲၤ, မ့ၢ်ပှၤရဲၣ်လီၤကျဲၤလီၤတၢ်န့ၣ်လီၤ. ဒ်န့ၣ်အသိး စံးထီၣ်ပတြၢၤ 90 အဆၢဖိ 2 ပာ်ဖျါထီၣ်ဝဲဒၣ်လၢ တၢ်အစိၤစိၤအဃၣ်ဃၣ်အပၢ်အံၤန့ၣ် အိၣ်ဆိးပာ်စၢၤ, အိၣ်ဆိးအိၣ်ဝဲဆိးဝဲ လၢပျၢၤလၢကစၢၢ်လံၤလံၤန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ်လၢ တၢ်အစိၤစိၤအဃၣ်ဃၣ်အပၢ်အံၤန့ၣ် မ့ၢ်ပၢ်တဂၤလၢအဲၣ်တၢ်ကွံတၢ်, မ့ၢ်ပၢ်တဂၤလၢမၤဘျုးမၤဖှိၣ်တၢ်, ဒီးအံးထွဲကွၢ်ထွဲကဟုကယာ်ပှၤ ဒီးပၢဆှၢကတဲာ်ကတီၤတၢ်လၢပဂီၢ်, ဒီးမ့ၢ်ပှၤတဂၤလၢအဆိၣ်ဂ့ၤဆိၣ်ဝါပှၤ, ဒီးဟ့ၣ်ပှၤသးစီဆှံတၢ်နဲၣ်ကျဲ, ဒီးဟ့ၣ်ပှၤသးစီဆှံလၢကအိၣ်ဒီးပှၤ, ဒီးကမၤစၢၤပှၤလီၤထူလီၤယိာ်အဂီၢ်န့ၣ်လီၤ. အဃိန့ၣ်ဒီး ယၡါယၤအဆၢဒိၣ် 59 အဆၢဖိ 15 န့ၣ် စံးဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ပှၤလၢအထီၣ်ထီ ဒီးအိၣ်ဝဲထီၣ်ထီလၢအအိၣ်ဝဲဆိးဝဲလၢတၢ်အထူအယိာ်ပူၤ, ဒီးအမံၤမ့ၢ်တၢ်စီဆှံတဂၤစံးဝဲဒ်အံၤ, ယအိၣ်ယဆိးလၢတၢ်ထီၣ်ထီလၢတၢ်စီဆှံအလီၢ်, ဒီးယအိၣ်စ့ၢ်ကီးလၢပှၤလၢအသူၣ်ကၢ်အသးလီ, ဒီးပှၤဆီၣ်လီၤအသးအသိး, ဒ်သိးယကမၤမူထီၣ်ပှၤလၢအသူၣ်ကၢ်သးလီတဖၣ်အသးလီၤ. ဒီးမံၤယဲၢ်ကလုာ်တကလုာ် ဒီးအကတၢၢ်တကလုာ်န့ၣ်မ့ၢ်ဝဲဒၣ် တၢ်ဃူတၢ်ဖိးအပဒိၣ်ဖးဒိၣ်, တၢ်ဃူတၢ်ဖိးအပဒိၣ်ဖးဒိၣ်န့ၣ်လီၤ. ပမ့ၢ်ကွၢ်ဖဲစံၣ်ညီၣ်ကွီၢ်အဆၢဒိၣ် 6 ဆၢဖိ 24 န့ၣ် ပကထံၣ်ဘၣ်ဝဲဒၣ် စီၤကံဒံၣိၣ် အဝဲမၤဝဲဒၣ်တၢ်လူၤလီၤ, ဒီးကိးဝဲအမံၤလၢ ယွၤၡလိၣ်, ယွၤၡလိၣ် အခီပညီန့ၣ်မ့ၢ်ဝဲဒၣ် ယွၤမ့ၢ်တၢ်ဃူတၢ်ဖိးကစၢ်န့ၣ်လီၤ. ပမ့ၢ်ကွၢ်ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်မၤအၢမၤနးအီၤလၢ ပှၤမံဒံယၣ်ဖိသ့ၣ်တဖၣ်အဃိန့ၣ်ဒီး ပျံၤတၢ်ဖုးတၢ် ဘၣ်ယိၣ်ဘၣ်ဘီတၢ် ဒီးတနံၤဘၣ်တနံၤန့ၣ် ဘၣ်အိၣ်မူဒၣ်လၢတၢ်ကိၢ်တၢ်ဂီၤ, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီ ဒီးအဝဲသ့ၣ်အသးပူၤန့ၣ် တၢ်ဃူတၢ်ဖိး တၢ်မုာ်တၢ်ခုၣ်တအိၣ်နီတစဲးဘၣ်. ဘၣ်ဆၣ်လီၢ်ခံကတၢၢ်န့ၣ် မ့ၢ်လၢအဝဲသ့ၣ်တဖၣ် ပီၢ်ယၢ်လီၤက့ၤအသး, ရ့က့ၤဒီးကစၢ်ယွၤ, အဃိန့ၣ်ဒီး ကစၢ်ယွၤဃုထၢထီၣ်က့ၤဝဲဒၣ် စီၤကံဒံၣိၣ် လၢကအုၣ်က့ၤခီၣ်က့ၤ အဝဲသ့ၣ်တဖၣ်လၢ ပှၤမံဒံယၣ်သ့ၣ်တဖၣ်အစုပူၤလီၤ. တချုးလၢစီၤကံဒံၣိၣ်ဘၣ်တၢ်ဃုထၢအီၤန့ၣ် အဝဲစ့ၢ်ကီး သးတၢ်ဃူတၢ်ဖိးတအိၣ်ဒီးအီၤနီတစဲးဘၣ်. ဘၣ်ဆၣ်တုၤအသ့ၣ်ညါနီၢ်နီၢ် လၢကစၢ်ယွၤအိၣ်ဒီးအီၤလီၤန့ၣ် ဒိးန့ၢ်ဘၣ်သးအတၢ်ဃူတၢ်ဖိးနီၢ်နီၢ်, ဒီးတပျံၤတၢ်နီတမံၤလၢၤဘၣ်. ဘှီထီၣ်ဝဲဒၣ် တၢ်လူၢ်လီၢ်တခါလၢယွၤအဂီၢ်, ဒီးအဝဲကိးဝဲဒၣ်အမံၤလၢယွၤၡလိၣ်, ယွၤၡလိၣ်, ယွၤမ့ၢ်တၢ်ဃူတၢ်ဖိးအကစၢ်န့ၣ်လီၤ. အဃိန့ၣ်ဒီး မံၤလၢအမ့ၢ်ဝဲဒၣ် တၢ်ဃူတၢ်ဖိးအပဒိၣ်ဖးဒိၣ်အံၤ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ကဲဘျုးထဲလဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲယိၤဟၣ်အဆၢဒိၣ် 14 အဆၢဖိ 27 ပူၤန့ၣ် ပကထံၣ်ဘၣ်ဝဲဒၣ် မ့ၢ်သးအတၢ်ဃူတၢ်ဖိး, ကစၢ်ယွၤဟ့ၣ်လီၤပှၤသးအတၢ်ဃူတၢ်ဖိး, ဖဲလၢပဘၣ်ကွၢ်ဆၢၣ်မဲာ်ဒီးသးသမူလပီသ့ၣ်တဖၣ်အခါဒၣ်လဲာ်န့ၣ်လီၤ. ဒ်န့ၣ်အသိး 1 သ့းစၤလနံ အဆၢဒိၣ် 5 အဆၢဖိ 23 စံးဝဲဒၣ်ဒ်လဲၣ်န့ၣ်, ကဟ့ၣ်ပှၤတၢ်ဃူတၢ်ဖိး, ကဟ့ၣ်ပှၤသးတၢ်ဃူတၢ်ဖိး လၢပတၢ်အိၣ်မူ တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ရိမ့ၤအဆၢဒိၣ် 16 အဆၢဖိ 20 စံးဝဲဒၣ်လၢ ကဟ့ၣ်ပှၤသးတၢ်ဃူတၢ်ဖိး ဖဲလၢပရ့ဒီး ကဟ့ၣ်ပှၤသးတၢ်ဃူတၢ်ဖိး ဖဲလၢပသးသမူအတၢ်မၤနၢၤအကတီၢ်န့ၣ်လီၤ. ဒ်န့ၣ်အသိး အ့းဖ့းစူးအဆၢဒိၣ် 4 အဆၢဖိ 3 စံးဝဲဒၣ်လၢ ကဟ့ၣ်ပှၤသးတၢ်ဃူတၢ်ဖိး ဖဲလၢပရ့ဒီးအီၤဆၢကတီၢ်န့ၣ်လီၤ. အဃိန့ၣ်ဒီး ကစၢ်လၢပဘူၣ်အီၤဘါအီၤတဂၤအံၤန့ၣ် မ့ၢ်ကစၢ်လၢမၤဃူမၤဖိးက့ၤ ယွၤဒီးပှၤကညီအဘၢၣ်စၢၤန့ၣ်လီၤ. အဃိန့ၣ်ဒီး ဖးဘၣ်လံာ်တဘ့ၣ် ပာ်ဖျါထီၣ်ဝဲဒၣ် ပှၤသၢဂၤ ဖဲလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးသးသမူလပီ နးနးကျံးကျံးအဆၢကတီၢ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်သးတၢ်ဃူတၢ်ဖိးလၢယွၤအဂ့ၢ်န့ၣ်လီၤ. ပမ့ၢ်ကွၢ်ပှၤတၢတဂၤန့ၣ်မ့ၢ်ဝဲဒၣ် Joseph Scriven, Joseph Scriven, Joseph Scriven န့ၣ်မ့ၢ်ပှၤတဂၤလၢအကွဲးထုးထီၣ်ဝဲဒၣ် ထါသးဝံၣ်, ပသးဝံၣ်ဝဲဒၣ်ကမျၢၢ်ထါသးဝံၣ်တယုၢ်လၢမ့ၢ် တံၤသကိးသးဘိမ့ၢ်ယ့ၣ်ၡူးန့ၣ်လီၤ. အဝဲန့ၣ်မ့ၢ်ပှၤတဂၤ ပှၤတဂၤအံၤန့ၣ် ဖဲလၢအဝဲကဖျီအသးဒီး ကဖျီအသးအနံၤ, ဖဲလၢကဖျီအသးအနံၤ, အနံၤန့ၣ် အတလါမုၢ်ပီၢ်မုၢ်လၢအအဲၣ်ဘၣ်အီၤတဂၤန့ၣ် လီၤအုးသံကွံာ်လၢထံ, လီၤအုးသံကွံာ်လၢထံ, ဖဲန့ၣ်အဆၢကတီၢ်န့ၣ် အဝဲသူၣ်ဘၣ်ဒိသးဘၣ်ဒိဒိၣ်မး, ဘၣ်ဆၣ်အဝဲအးလီၤက့ၤသးလၢယွၤအအိၣ်, ဒီးအးလီၤက့ၤအတၢ်သူၣ်အုးသးအုးသ့ၣ်တဖၣ်လၢယွၤအအိၣ်ဝံၤန့ၣ် အဝဲဒုးအိၣ်ထီၣ်ဝဲဒၣ် တၢ်သးဝံၣ်တယုၢ်အံၤလၢအမ့ၢ်ဝဲဒၣ် တံၤသကိးသးဘိမ့ၢ်ယ့ၣ်ၡူး လၢပသးဝံၣ်အီၤတုၤမုၢ်မဆါတနံၤအံၤန့ၣ်လီၤ. ဒ်န့ၣ်အသိးပှၤခံဂၤတဂၤန့ၣ်မ့ၢ်ဝဲဒၣ် Spafford, Spafford အဝဲန့ၣ်မ့ၢ်ပှၤတဂၤလၢအကွဲးထုးထီၣ်ဝဲဒၣ် တၢ်သးဝံၣ်, ထါသးဝံၣ် ကမျၢၢ်ထါသးဝံၣ်တယုၢ်လၢအမ့ၢ် မ့ၢ်တၢ်ဂ့ၢ်လၢယဂီၢ်န့ၣ်လီၤ. ပမ့ၢ်ကွၢ် အဝဲန့ၣ် အဖိအိၣ်ဝဲဒၣ်လွံၢ်ဂၤ, ဒီးအဝဲအဖိလွံၢ်ဂၤစလၢာ်န့ၣ် ဖဲကဘီလီဘျၢၣ်အဆၢကတီၢ်န့ၣ် လီၤအုးသံကွံာ်လၢထံ, ဖဲန့ၣ်အဆၢကတီၢ်န့ၣ် အဝဲသူၣ်ဘၣ်ဒိသးဘၣ်ဒိ ဒီးသးဘၣ်ဖှီၣ်ဒိၣ်မးလီၤ. ဘၣ်ဆၣ်အဝဲန့ၣ်မ့ၢ်ပှၤတဂၤလၢအပာ်ဝဲဒၣ်ကစၢ်ခရံာ်လၢအသးကံၢ်ပူၤ, ဒီးပျဲကစၢ်ခရံာ်ပၢတၢ်လၢအသးပူၤအဃိန့ၣ်ဒီး တၢ်သူၣ်ဖှီၣ်သးဖှီၣ်သ့ၣ်တဖၣ်, တၢ်သူၣ်ဘၣ်ဒိသးဘၣ်ဒိသ့ၣ်တဖၣ်အံၤ ကဲထီၣ်က့ၤဝဲဒၣ်တၢ်သးဝံၣ်ဖိတယုၢ်လၢအမ့ၢ်ဝဲဒၣ် ပသးဝံၣ်အီၤ တုၤမုၢ်မဆါတနံၤအံၤလၢအမ့ၢ်ဝဲဒၣ် မ့ၢ်တၢ်ဂ့ၤလၢယဂီၢ်န့ၣ်လီၤ. ဒ်န့ၣ်အသိးပှၤသၢဂၤတဂၤ ဒီးကတၢၢ်တဂၤန့ၣ်မ့ၢ်ဝဲဒၣ် George Matheson, George Matheson အဝဲန့ၣ်မ့ၢ်ပှၤတဂၤလၢ အကွဲးထုးထီၣ်ဝဲဒၣ်ထါသးဝံၣ်တယုၢ်လၢအမ့ၢ်ဝဲဒၣ် တၢ်အဲၣ်လၢအညိကွံာ်ယွၤ, တၢ်အဲၣ်လၢအညိကွံာ်ယွၤန့ၣ်လီၤ. ပမ့ၢ်ကွၢ် အဝဲအတၢ်အိၣ်မူန့ၣ် မၤလိဘၣ်တၢ်ကူၣ်ဘၣ်ကူၣ်သ့တုၤ college ကၠိဝံၤတစု ဘၣ်ဆၣ်ဒီး တုၤ college ကၠိဝံၤအဆၢကတီၢ်န့ၣ် အဝဲအမဲာ်တထံၣ်တၢ်လၢၤဘၣ်. ပိာ်မုၣ်လၢကဖျီသးဒီးအီၤ, ဒီးပိာ်မုၣ်တဂၤလၢ အဝဲပာ်တၢ်အဲၣ်တီတဂၤစ့ၢ်ကီး တဖျီအသးဒီးအီၤလၢၤဘၣ်. ဟ့ၣ်ကဒါက့ၤဝဲဒၣ် တၢ်ဖျီပသံၣ်သ့ၣ်တဖၣ်အဆၢကတီၢ်န့ၣ် အဝဲအသူၣ်ဘၣ်ဒိသးဘၣ်ဒိဒိၣ်မး, အနီၢ်ကစၢ်တခီအမဲာ်ချံတထံၣ်, ဒီးပှၤလၢအဲၣ်ဝဲတဂၤစ့ၢ်ကီး ဟးသဒၣ်အီၤ, ဘၣ်ဆၣ်ဖဲအဝဲ မၤန့ၢ်ဝဲဒၣ်သးတၢ်ဃူတၢ်ဖိးအဆၢကတီၢ်န့ၣ် အဝဲကွဲးထုးထီၣ်ဝဲဒၣ်တၢ်သးဝံၣ်တယုၢ်လၢ အခီပညီစံးဝဲဒၣ် ပှၤကညီမ့ၢ်ညိကွံာ်ယၤဘၣ်ဆၣ် ယွၤအတၢ်အဲၣ်တညိကွံာ်အီၤဘၣ်န့ၣ်လီၤ. အဃိန့ၣ်ဒီး မ့ၢ်တၢ်သးဝံၣ်တယုၢ်လၢပသးဝံၣ်တ့ၢ်လံအီၤ တုၤမုၢ်မဆါတနံၤအံၤန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ် ဖဲလၢပအိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်သူၣ်ပျံၤသးဖျံးအဆၢကတီၢ်န့ၣ် ရ့ဒီးယွၤ, ဖဲလၢနပျံၤတၢ်ဖုးတၢ်, တၢ်ပျံၤတၢ်ဖုးသ့ၣ်တဖၣ် အိၣ်ဝးတရံးနၤအဆၢကတီၢ်, ဖဲလၢနအိၣ်ဒီးတၢ်ကီတၢ်ခဲ တၢ်ဃံးတၢ်စ့ၤအကတီၢ်န့ၣ် ကွဲမုာ်ယွၤတက့ၢ်. ပမ့ၢ်ကွၢ်ဖဲမးသဲအဆၢဒိၣ် 10 အဆၢဖိ 34 ပူၤန့ၣ် ပကထံၣ်ဘၣ်ဝဲဒၣ် သုတဆိကမိၣ်လၢ ယဟဲမၢလီၤတၢ်ဃူတၢ်ဖိးလၢဟီၣ်ခိၣ်ချၢတဂ့ၤ. တမ့ၢ်ဘၣ်ယဟဲမၢလီၤတၢ်ဃူတၢ်ဖိးဘၣ်, မ့ၢ်နးတဘ့ၣ်လီၤ. ဒ်န့ၣ်အသိး လူၤကၣ်အဆၢဒိၣ် 2 အဆၢဖိ 14 စံးဝဲဒၣ်လၢ မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. အသိးန့ၣ် ယွၤအတၢ်ဃူတၢ်ဖိးကစၢ် ကဟ့ၣ်လီၤပှၤလၢ တၢ်ဃူတၢ်ဖိးလၢပသးပူၤ, ဖဲလၢပရ့ဒီးအီၤ, ဖဲလၢပကွဲမုာ်အီၤလၢပသးပူၤအဆၢကတီၢ်န့ၣ် လီၤစိၤန့ၣ် ပကန့ၢ်ဘၣ်သးအတၢ်ဃူတၢ်ဖိးလၢပပူၤန့ၣ်လီၤ. အဃိန့ၣ်ဒီး မုၢ်မဆါတနံၤအံၤ ပသ့ၣ်ညါဘၣ်ဒီးပလိၣ်ဘၣ် တၢ်ဃူတၢ်ဖိးအကစၢ်, ပလိၣ်ဘၣ်တၢ်ဃူတၢ်ဖိးအစီၤပၤသပှၢ်ကတၢၢ် လၢကပၢဝဲဒၣ် ပတၢ်အိၣ်မူဆူညါအဂီၢ်န့ၣ်လီၤ. ပမ့ၢ်ကွၢ်ပှၤကညီအစီၤပၤ, ပှၤကညီအစီၤပၤပၢပှၤန့ၣ် ပအိၣ်မူဘၣ်ထဲလၢတၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တၢ်နးတၢ်ဖှီၣ် တၢ်ဆီၣ်ဘံၣ်ဆီၣ်ဘၢ တၢ်ဘၣ်ယိၣ်ဘၣ်ဘီအပူၤလီၤ. သးတၢ်ဃူတၢ်ဖိးတအိၣ်ဒီးပှၤနီတစဲးဘၣ်. အဃိန့ၣ်ဒီး မဟါကတနွံ ပမၤဝဲဒၣ် လၢခရံာ်အိၣ်ဖျဲၣ်အနံၤဘၣ်နီၤ, ခရံာ်အိၣ်ဖျဲၣ်အမုၢ်နံၤ မုၢ်ထူၣ်တၢ်ဘါအဆၢကတီၢ်န့ၣ် ပတၢ်အိၣ်ဖှိၣ်အိၣ်ဒီးခရံာ်အိၣ်ဖျဲၣ် တၢ်ဒ့တၢ်အူ ခၣ်ထၣ်ထၣ် တၢ်သူၣ်ဝံၣ်သးဆၢသ့ၣ်တဖၣ် အသိးန့ၣ်ဒီး ဖဲန့ၣ် ယရဲၣ်လီၤကျဲၤလီၤဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ် ခရံာ်အိၣ်ဖျဲၣ်တၢ်သးဝံၣ်သ့ၣ်တဖၣ် တုၤဘၣ်တုၤအဆၢကတီၢ်န့ၣ် ယသ့ၣ်နီၣ်ထီၣ်ဝဲဒၣ် ယသ့ၣ်နီၣ်ထီၣ်ဝဲဒၣ် ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် တဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤသ့ၣ်တဖၣ် ပမ့ၢ်ကွၢ် ပဝဲသ့ၣ်တဖၣ်လၢပအိၣ်လၢတၢ်လီၢ်တတီၤအံၤ ပအိၣ်ဘၣ်ဒံး ပအီၣ်ဘၣ်ဒံး မုာ်မုာ်ခုၣ်ခုၣ် ဂ့ၤဂ့ၤဘၣ်ဘၣ်နီၤ, ဂ့ၤဂ့ၤဘၣ်ဘၣ် ဘၣ်ဆၣ် ပမ့ၢ်ကွၢ်လၢတကပၤန့ၣ် ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် ဘၣ်အိၣ်ဒံးဒၣ်လၢတၢ်ဒုးတၢ်ယၤလၢအဆူၣ် တၢ်ဒုးတၢ်ယၤအပျီသ့ၣ်တဖၣ် အိၣ်ဝဲဒၣ်အါမး လၢတဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘူၣ်ထီၣ်ဘါထီၣ်ယွၤ ကအိၣ်ဘၣ်အီဘၣ် မံဘၣ်မုာ်မုာ်ခုၣ်ခုၣ် အဃိန့ၣ်ဒီး ယသ့ၣ်နီၣ်ထီၣ်က့ၤ ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် အဃိန့ၣ်ဒီး ယဃုထၢထီၣ်စ့ၢ်ကီးဝဲဒၣ် Heal the World, Heal the World တၢ်သးဝံၣ်တယုၢ် ဒီးပှၤသံကွၢ်ယၤ လၢခရံာ်အိၣ်ဖျဲၣ်တၢ်သးဝံၣ်သ့ၣ်တဖၣ် အါမံၤ အါမံၤအကျါ ဒီးခရံာ်အိၣ်ဖျဲၣ် အမုၢ်နံၤအသိးန့ၣ်ဒီး ဘၣ်မနုၤအဃိသတး နဃုထၢထီၣ် တၢ်သးဝံၣ်နီၤ Heal the World Michael Jackson တၢ်သးဝံၣ်တယုၢ်လဲၣ် ယတဲဝဲဒၣ် ဖဲလၢပအိၣ်မုာ် ဖဲလၢပအိၣ်ဘၣ် ဘီဘီညီညီ ဖဲလၢပအိၣ်ဘၣ် ဂ့ၤဂ့ၤဘၣ်ဘၣ်အဆၢကတီၢ်, ဂ့ၤဂ့ၤဘၣ်ဘၣ်အဆၢကတီၢ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤသကိးဝဲဒၣ်ခရံာ်အိၣ်ဖျဲၣ်အမုၢ်နံၤ တၢ်ရဲၣ်တၢ်ကျဲၤသ့ၣ်တဖၣ်အဆၢကတီၢ်န့ၣ် ဟံၣ်ဖိဃီဖိဒူဖိထၢဖိသ့ၣ်တဖၣ်န့ၣ် တနီၤန့ၣ် အဝဲသ့ၣ်တဖၣ် ဘၣ်ဃ့ၢ်မှံဟးဖျိး ဘၣ် အိၣ်လၢ ဘၣ်ဃ့ၢ်မှံဟးဖျိး ဘၣ်ဟးအိၣ်ကဒုလၢခီခိၣ်ပှၢ်လၢ်ကျါသ့ၣ်တဖၣ် တဒိးန့ၢ်ဘၣ်တၢ်ခွဲးတၢ်ယာ် အဝဲသ့ၣ်တဖၣ်စ့ၢ်ကီး ကအဲၣ်ဒိးဒိးန့ၢ်ဘၣ်ဝဲလီၤ. ဘၣ်ဆၣ်တဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤသ့ၣ်တဖၣ်န့ၣ် ပသ့ၣ်နီၣ်ထီၣ်က့ၤအီၤအဃိန့ၣ်ဒီး ယဃုထၢထီၣ်ဝဲဒၣ် တၢ်သးဝံၣ်တယုၢ်အံၤ လၢပဆၢလၢဟီၣ်ခိၣ်အံၤကဂ့ၤထီၣ်, ဟီၣ်ခိၣ်အံၤကမုာ်ထီၣ်က့ၤ, ဒီးတၢ်ဃူတၢ်ဖိးကမၤက့ၤအသးအဂီၢ်, ဒီး အဃိန့ၣ်ဒီး ပဝဲခဲလၢာ်န့ၣ် ပကဘၣ်ပျဲသကိးဝဲဒၣ် တၢ်ဃူတၢ်ဖိးအကစၢ် စီၤပၤတဂၤအံၤ ကပၢက့ၤဟီၣ်ခိၣ်တဘ့ၣ်အံၤအဂီၢ်န့ၣ်လီၤ. အဃိန့ၣ်ဒီး ဒ်ဝံယၡါယၤ, ဝံယၡါယၤအတၢ်ဃုထံၣ်ဝဲဒၣ် မ့ၣ်ၡံယၤ လၢပဂီၢ်မ့ၢ်တၢ်လုၢ်ဒိၣ်ပှ့ၤဒိၣ်အသိးန့ၣ်ဒီး ကစၢ်ခရံာ်အံၤ မ့ၢ်တၢ်လီၤလး ပှၤကူၣ်လိာ်တဂၤ, တၢ်ဆူၣ်ကစၢ် အစိၤစိၤဃၣ်ဃၣ်အပၢ်, ဒီးတၢ်ဃူတၢ်ဖိးအပဒိၣ်ဖးဒိၣ်တဂၤလၢပဂီၢ်လီၤန့ၣ် ပတၢ်အိၣ်မူအံၤ မ့ၢ်တၢ်လၢတၢ်ပှဲၤခဲလၢာ်လီၤ. တၢ်မနုၤမးတလိၣ်လၢၤဘၣ်. အဃိန့ၣ်ဒီး ထဲလၢ ပကပျဲသကိးတၢ်ဃူတၢ်ဖိးအကစၢ်စီၤပၤ ပၢတၢ်လၢပသးပူၤ, ပၢတၢ်လၢပတၢ်အိၣ်မူဆူညါ လၢတၢ်လၢတၢ်ပှဲၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသး လၢဂီၤဒီးနၣ်ရံၣ်အံၤဆၢကတီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.